န့ၣ်လၢအဂ့ၤ န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနံၤညါအံၤ ယဟံးန့ၢ်တၢ်ကစီၣ်လၢ KIC တခါ, တၢ်ကစီၣ်တခါအံၤန့ၣ် မ့ၢ်တၢ်ကစီၣ်ပိာ်ထွဲလီၤ. လၢအပူၤကွံာ် တၢ်ဂ့ၢ်တခါယတဲဂုာ်ဘၣ် ပှၤကွၢ်တၢ်ဖိတဘျီလံ, ဘၣ်ဆၣ်သနာ်က့ဒီးတဝီညါအံၤန့ၣ်ဒီး မ့ၢ်တၢ်ကစီၣ်လၢအမုာ်, တၢ်ကစီၣ်တခါအံၤ KIC ကွဲးလီၤဝဲဒၣ်ခိၣ်တီတဲဝဲ လၢ BGF အတၢ်လဲၤအုၣ်ကီၤအဃိ ဘီကၠိၣ်ထၣ်သဝီဖိတဖၣ် တၢ်ပျၢ်လီၤဝဲလံ, ဘၣ်ဆၣ်အိၣ်လၢသဝီပူၤတဘူၣ်ဘၣ်အဂ့ၢ် ပှၤဘၣ်မူဘၣ်ဒါစံးဝဲ, ပှၤဘၣ်မူဘၣ်ဒါစံးဝဲ, အဝဲန့ၣ်မ့ၢ်တၢ်ကစီၣ်အခိၣ်တီ ဖဲအပူၤကွံာ် ယတဲဂုာ်တံၤသကိးတဘျီလံ လၢသဝီဖိပှၤတဘျုးဂၤညါ ပှၤ 30 ဘျဲၣ် လၢပယီၤက့ၤဖီၣ်ဝဲဒၣ်ဖဲသုးက့ 5 န့ၣ်ဒီး တၢ်တဝီန့ၣ်ဒီး ယတဲဂုာ်တံၤသကိးန့ၣ်ဒီး ယဘၣ်ယိၣ်တၢ်အံၤဒီး တၢ်မ့ၢ်တၢ်နံၤအါသီအါယဲလၢပှၤမၤသံလၢာ်လံအသိး တၢ်အံၤတဲညီလိၤလိၤ, ဘၣ်ယိၣ်ဘၣ်ဘှီတၢ်က့ၤနၤ, ဘၣ်ဆၣ်သနာ်က့ဒီး တၢ်ကစီၣ်ဟးထီၣ်က့ၤကအံၤန့ၣ်ဒီး လီၤသူၣ်မံလီၤသးမုာ်လီၤသးခုဒိၣ်မး, ဒီးပှၤလၢအလဲၤမၤစၢၤတၢ်တဘျီညါအံၤန့ၣ်ဒီး တဲဝဲဒၣ်လၢ BGF အသုးခိၣ်တဂၤ အဝဲလဲၤအုၣ်ကီၤဝဲဒၣ် ပှၤသဝီဖိသ့ၣ်တဖၣ်အံၤလၢပယီၤအိၣ်အဃိန့ၣ်ဒီး ပယီၤပျၢ်ကွံာ်ဝဲဒၣ်န့ၣ်လီၤ. တဲဝဲ, ဒီးတၢ်ဘျုးတၢ်ဖှိၣ်ဖးဒိၣ်လီၤ. လၢနမ့မ့ၢ် BGF ဘၣ်ဆၣ်သနာ်က့န့ၣ်ဒီး သးကညီၤ အိၣ်ဒံးလၢနကိာ်ပူၤဒံး, နအိၣ်ဒီးတၢ်သူၣ်ကညီၤသးကညီၤဒံးအဃိသတးဒီးန့ၣ်ဒီး တၢ်ဘျုးဘၣ်နၤဖးဒိၣ်လီၤ. ယဆိကမိၣ်သးကဘၣ်မ့ၢ်လၢ BGF အတၢ်ဟူးတၢ်ဂဲၤလီၤ တၢ်တခါအံၤ, မ့မ့ၢ်ပှၤဂၤဒ်လဲၤအုၣ်ကီၤ ယဆိကမိၣ်သးလဲၤတဘူးစၢၤလိာ်ဘၣ်. တၢ်ကစီၣ်ကွဲးဝဲဒၣ်ဖဲမဟါတနံၤ ဖဲလါယူၤအသီ 30, နီၢ်ကီၢ်တၢ်ကစီၣ်တခါန့ၣ် ယထံၣ်လၢမနုၤလံ တၢ်မ့ၢ်တၢ်ယတတဲဂုာ်ဘၣ် ပှၤကွၢ်တၢ်ဖိဘၣ်. တၢ်ကစီၣ်ခိၣ်တီဖီလာ်တဲဝဲ KNU မုၢ်တြီၢ်ကီၢ်ရ့ၣ်သုးက့ 5 ဒွဲၣ်လိကီၢ်ဆၣ်ပူၤ အပူၤကွံာ်လါမ့ၤလၢာ် ဘီကၠိၣ်ထၣ်သဝီဖိ လၢပယီၤသုးဖီၣ်ဝဲသ့ၣ်တဖၣ်ခဲအံၤ တၢ်ပျၢ်လီၤက့ၤဝဲလံဘၣ်ဆၣ် အဝဲသ့ၣ်အံၤ အိၣ်လၢသဝီပူၤတဘူၣ် ဟးထီၣ်ဝဲလၢတၢ်လီၢ်အဂၤအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ် ဘၣ်တၢ်ပျၢ်ကွံာ်လံ ဘၣ်ဆၣ်သနာ်က့န့ၣ်ဒီး အိၣ်က့ၤဝဲဒၣ်လၢ သဝီပူၤတဘူၣ်လၢၤဘၣ်. ကွဲးဝဲဒၣ်ဆူမဲာ်ညါ ဘီကၠိၣ်ထၣ်သဝီဖိ 32 ဂၤ လၢအပၣ်ဃုာ်ဝဲပိာ်မုၣ်ပိာ်မၢၤ ဖိဒံဖိသၣ်သ့ၣ်တဖၣ်အံၤ အပူၤကွံာ်လါမ့ၤ 30 သီအခါန့ၣ် ပယီၤသုးကျိၤ လၢဟဲထီၣ်စ့ၢ်ကီး လၢကလဲၤထီၣ်ဆူဖၣ်ပူၣ်အံၤတဖၣ် ဖီၣ်အဝဲသ့ၣ်ဝံၤ တပျဲဟးထီၣ်ဝဲလၢတၢ်ချၢ ပာ်ဃာ်ဝဲလၢသဝီပူၤန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒီး ဒ်သိးဒီးယတဲဂုာ်ဘၣ်ပှၤကွၢ်တၢ်ဖိသ့ၣ်တဖၣ်လံ, လၢပယီၤဖီၣ်ပှၤသ့ၣ်တဖၣ်အံၤ ဖဲန့ၣ်အခါန့ၣ်ဒီး ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပှၤနီၣ်ဂံၢ်အါမး ဒီးပၣ်ဃုာ်ဒီးပှၤဖိဒံဖိသၣ် ပိာ်မုၣ်ပိာ်မၢၤသ့ၣ်တဖၣ် ကွဲးဝဲဒၣ်ဆူမဲာ်ညါသဝီဖိတဖၣ်အံၤ တၢ်ဖီၣ်ဃာ်အီၤ တၢ်ဆၢကတီၢ်ဘူးထီၣ်လၢတလါဃၣ်ဃၣ်ဝံၤ အပူၤကွံာ်စှၤသီအခါ လၢဟီၣ်ကဝီၤသုးခိးကီၢ်ဆၢ BGF ခိၣ်နၢ်တဂၤ အလဲၤအုၣ်ကီၤဝဲအဃိ ဘၣ်တၢ်ပျၢ်လီၤက့ၤဝဲလံအဂ့ၢ်န့ၣ် လၢ social media အပူၤ တၢ်ပာ်ဖျါထီၣ်ဝဲအိၣ်အသိး လီၢ်ကဝီၤဂံၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိစ့ၢ်ကီး စံးဘၣ်ပ KIC ကညီတၢ်ကစီၣ်အိၣ်ဝဲန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤဒီး social media ပူၤပှၤရၤလီၤဝဲလံ, ဒီးဂံၢ်ခီၣ်ထံးလီၢ်ကဝီၤဖိသ့ၣ်တဖၣ်ပာ်ဖျါထီၣ်စ့ၢ်ကီးဝဲဒၣ် ဒီး KIC အတၢ်ကစီၣ်အဃိသတးဒီးန့ၣ်ဒုး မ့ၢ်တၢ်လၢအလီၤတံၢ်လီၤဆဲးဒီးပတဲသ့လီၤ. တဲဝဲဒၣ်လၢ BGF အသုးခိၣ်တဂၤ လဲၤအုၣ်ကီၤဝဲ တဲဝဲဒၣ် လဲၤမၤထူၣ်ဖျဲးထီၣ်က့ၤဝဲဒၣ် လဲၤဃ့က့ၤဝဲဒၣ်လၢပယီၤသုးအိၣ် ယဆိကမိၣ်ကန့ၣ်မး အဃိသတးဒီးန့ၣ်ဒီး တၢ်ပျၢ်က့ၤအသုဝဲန့ၣ်လီၤ. ဘၣ်ဃးတၢ်ဂ့ၢ်အံၤ သုးက့ 5 ပှၤကတိၤတၢ်ပၢ ပဒိၣ်စီၤထိၣ်ရီဘ့ၣ် စံးဝဲလၢ ဒ်သိးပနၢ်ဟူအသိးန့ၣ် ပှၤသဝီဖိလၢတၢ်ဖီၣ်ဃာ်ဝဲတဖၣ်အံၤ တၢ်ပျၢ်လီၤက့ၤဝဲလံ. ပနၢ်ဟူလၢ BGF အခိၣ်တဂၤလဲၤအုၣ်ကီၤဝဲမ့ၢ်နီၤ, ပှၤသ့ၣ်တဖၣ်အံၤ တၢ်ပျၢ်လီၤက့ၤဝဲဘၣ်ဆၣ် ပယီၤသုးန့ၣ်မၢအတၢ်က့ၤဆီလီၤသးလၢသဝီပူၤဘၣ်ဆၣ် အဝဲသ့ၣ်န့ၣ်ပျံၤတၢ် အိၣ်ဝဲတဘူၣ်ဘၣ် အိၣ်လၢတၢ်လီၢ်အဂၤ ပနၢ်ဟူဒ်န့ၣ်အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဟးအိၣ်လၢတၢ်လီၢ်အဂၤ ဒီးဟးအိၣ် ကဘၣ်အိၣ်မ့ၢ်ယံာ်တၢ်ဃီ, နအိၣ်ဘူးဘူးဒုးတကဲထီၣ်ဘၣ် တၢ်လၢပယီၤသုးန့ၣ် ပျၢ်က့ၤနၤန့ၣ်ဒီး အဝဲပှၤကညီတဲ နဘၣ်ဘါထီၣ်မုၢ် ဘၣ်ဘါထီၣ်လါနၤ တချုးညါလံနီၤ လၢပျၢ်ကွံာ်နၤန့ၣ် ဒီးယဆိကမိၣ်တမ့ၢ်လၢ အဝဲ BGF သုးခိၣ်တၢ်သုးတၢ်ကျဲၤဘၣ်ဒုး မ့ၢ်ကမၤတဝဲပှဲၤသီပှဲၤလါလဲၣ်တဲတဘၣ်လၢၤဘၣ် တၢ်တခါအံၤ အဃိသတးဒီးန့ၣ်ဒီး တၢ်ဆိၣ်ဂ့ၤဆိၣ်ဝါလီၤ ထူၣ်ဖျဲးထီၣ်ဘၣ်လံနီၤ. ဝံၤဘျီန့ၣ် ကွဲးဝဲဒၣ်လၢကလဲၤထီၣ်စ့ၢ်ကီးဆူဖၣ်ပူၣ်အဂီၢ် ပယီၤသုးကျိၤလၢအဟဲထီၣ်တဖၣ်အကျါပၣ်ဃုာ်ဝဲ အဝဲသ့ၣ်စုတီၤဖီလာ်ဟီၣ်ကဝီၤ သုးခိးကီၢ်ဆၢ BGF သုးရ့ၣ်ခံရ့ၣ် ဒီးဘူၣ်ဒါကညီသုးမုၢ်ဒိၣ် DKBA သုးခိၣ်ဘိဘံၣ် အသုးရ့ၣ်တရ့ၣ်အဂ့ၢ်န့ၣ် ပဒိၣ်စီၤထိၣ်ရီဘ့ၣ် စံးအါထီၣ်ဝဲန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တကီၢ်ခါခဲအံၤ ပယီၤသုးဟဲထီၣ်တၢ်ဆၢကတီၢ်အိၣ်ခံလါဃၣ်ဃၣ်လံ, ဘၣ်ဆၣ်လဲၤထီၣ်ဝဲတတုၤလၢဖၣ်ပူၣ်ဒံးဘၣ်, အိၣ်ဒံးဝဲဒၣ်ဖဲကတၢၢ်တံၢ်သဝီခိၣ် နိၣ်ဖီထံသဝီအခိၣ်အဃၢၤန့ၣ်လီၤ. ဒီးတၢ်ဒုးစ့ၢ်ကီးဆဲးကဲထီၣ်ဒံးဝဲ ဒီးဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဖၢမုၢ် တုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တဲဝဲဒၣ်လဲၤထီၣ်စ့ၢ်ကီးန့ၣ် အတၢ်န့ၣ်ကအိၣ်ခံလါဃၣ်ဃၣ်လံ, ဘၣ်ဆၣ်နာ်က့ဒီးလဲၤဝဲတတုၤက့ၤဝဲတတုၤနီတပူၤဒံးဘၣ်. ဒ်န့ၣ်အသိး ပယီၤသုးပာ်ဖှိၣ်သ့ၣ်တဖၣ်အံၤ ဖီၣ်ဝဲဒၣ်ဘီကၠိၣ်ထၣ်ကမျၢၢ် သူဝဲဒၣ်ဒ်တၢ်ဒီသဒၢတခါအသိး တကးဒံးဘၣ်အမဲာ်ညါ ပှၤသဝီဖိတဖၣ် တချုးတၢ်ပျၢ်လီၤဝဲဒံးဘၣ်အခါ 32 ဂၤအကျါ ဘၣ်တၢ်မၤသံဝဲခံဂၤ မ့ၢ်ဝဲပိာ်ခွါခံဂၤလၢာ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. မၤသံဝဲခံဂၤလၢာ်ဒီး အိၣ်အိၣ် လီၤသးဘၣ်ဒိ တၢ်ကဘၣ်မၤသးဒုးမၤတဘၣ်လၢၤဘၣ်တၢ်တခါအံၤ. ဝံၤဘျီန့ၣ်ဒီးကွဲးဝဲဒၣ် ကမၤမိၢ်ဒီးကတၢၢ်တံၢ်ဘၢၣ်စၢၤ စးထီၣ်လၢပယီၤသုးပာ်ဖှိၣ် ဟဲထီၣ်ဟူးဂဲၤ ဒီးတကတီၢ်အခါန့ၣ် လုၢ်သ့ၣ်ခါပတာ် မၤကမၣ်ဝဲဟီၣ်ခိၣ်ဒီဘ့ၣ်သုးအကွီၢ်မ့ၣ်အိၣ်ဝဲဒၣ်ဖျိဖျိဖျါဖျါန့ၣ်လီၤ. အပူၤကွံာ်လါမ့ၤအခါစ့ၢ်ကီး ပယီၤသုးကျိၤ လၢအဟဲထီၣ်တဖၣ်အံၤ အဝဲသ့ၣ်ဟဲထီၣ်အခါ နုာ်လီၤဒွဲၣ်အူအီၣ်တ့ၢ်ဒံးဝဲ လ့ဖိထၣ်ကရူၢ် မဲာ်ပြံးကရူၢ်ခံဘ့ၣ်အံၤအပူၤ ဝၣ်သိထၣ် မံၤလၤ 40 လၢကွဲဒိၣ်သဝီ ဒီးလၢကွဲဖိသဝီသ့ၣ်တဖၣ်အပူၤ ကမျၢၢ်ဟံၣ်အဖျၢၣ် 160 ဒံးန့ၣ်လီၤ. အဝဲန့ၣ်တၢ်မုၣ်ကီၤလံၢ် ပှၤအၢပှၤသီ လဲၤတုၤဖဲန့ၣ် တၢ်ဟးဂူာ်ဟးဂီၤ တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးကဘၣ်ကဲထီၣ် အဝဲန့ၣ်မ့ၢ်ပယီၤသုးအတၢ်ပနီၣ် တမ့ၢ်လၢလဲၤဖဲန့ၣ်တၢ်ဂ့ၤတၢ်ဝါပိာ်ထွဲထီၣ်အခံတမ့ၢ်ဘၣ်, လဲၤဖဲန့ၣ်န့ၣ် တၢ်အၢတၢ်သီပိာ်အခံသၣ်ဘံလါကတၢၢ်ရုၢ်ရုၢ်ရုၢ်ဃီလီၤ. ကွဲးက့ၤဝဲဒၣ်လၢအကတၢၢ်ဒ်န့ၣ်အသိး လၢပယီၤသုးကျိၤအတၢ်ဟဲထီၣ်ဘျီဝဲအံၤစ့ၢ်ကီး ကတၢၢ်တံၢ်ကရူၢ်, ကၠီပၤကရူၢ်, ဒ့ဝါကရူၢ်, ဒီးလ့ဖိထၣ်ကရူၢ်ပူၤ ကမျၢၢ်အဂၤတကလးဘျဲၣ်ဘၣ်ဃ့ၢ်ထီၣ်တုၤလၢခဲအံၤ အါဒၣ်တၢ်တက့ၢ် က့ၤအိၣ်ဆိးလၢသဝီပူၤတဘူၣ်ဒံးဝဲဘၣ်, ဘၣ်ဟးအိၣ်ကဒုဒံးသးလၢတၢ်လီၢ်အဂၤအဖၢမုၢ်ဒံးအဂ့ၢ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တဲဝဲဒၣ်လၢ ခီဖျိလၢပယီၤသုးကျိၤသ့ၣ်တဖၣ်အဃိန့ၣ်ဒီး ဒူသဝီကရူၢ်မနုၤမတၤသ့ၣ်တဖၣ် က့ၤအိၣ်လၢပှၢ်ပူၤဒံးတုၤခါအံၤန့ၣ် က့ၤလၢအဒၢးလီၢ်တဘူၣ်ဒံးဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢပထံလီၢ်ကီၢ်ပူၤ တၢ်ကစီၣ်န့ၣ်ဒုးကမၤဒၣ်တၢ်သးကကအံၤလီၤ. ယဆိကမိၣ်သး တၢ်မုာ်တၢ်ခုၣ်မ့ၢ်တအိၣ်ဒံးဘၣ် တၢ်သဘျ့မ့ၢ်တအိၣ်ဒံးဘၣ်အခါဒီး ပကနၢ်ဟူတၢ်ကစီၣ်မၤသးဒ်အံၤကွ့ၢ်ကွ့ၢ်န့ၣ်လီၤ. မၤတဘၣ်လၢၤဘၣ်. ဒီးပဆၢမုၢ်လၢ်လၢမုၢ်တနံၤဒီး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ဒီးပပှၤကလုာ်သ့ၣ်တဖၣ်ဒီး ကအိၣ်မူဘၣ်ဝဲဒၣ် မုာ်မုာ်ခုၣ်ခုၣ် အေးအေးဆေးဆေး ကမံဘၣ်ဝဲဒၣ်မုာ်မုာ် လၢကပှဲၤဒီးတၢ်ဘၣ်ယိၣ်ဘၣ်ဘီ အဝဲန့ၣ်ဒီးမ့ၢ်ဝဲဒၣ်ပတၢ်ဆၢမုၢ်လၢ် လၢမုၢ်တနံၤ တၢ်ကမၤသးဒ်ဒ်န့ၣ် သပှၢ်ကတၢၢ်န့ၣ်လီၤ. လီၤလီၤဆဲးခါအံၤန့ၣ်ဒုး ပတယာ်တဘၣ်ဒံးဘၣ်, ပမ့ၢ်ပပှၤကလုာ်သ့ၣ်တဖၣ်ကဘၣ်တူၢ်တၢ်ဒ်အံၤ ဒ်ပှဲၤနံၤပှဲၤသီပှဲၤလါပှဲၤနံၣ်လဲၣ်ဒုး ပတဲတသ့ဒံးဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်ဖဲမဟါတခါလၢ KIC ကွဲးလီၤဃာ်ဝဲဒၣ် ဟံးန့ၢ်ပာ်ဖျါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.